Hello အိၣ်မူယိယိဖိနီတမံၤနီၤ, ယကပျးနၤတၢ်တမံၤနီၤ, ကွၢ်နီၤ. Okay, နတၢ်ဟဲနုာ်မ့ၢ်အိၣ်တပီၢ်န့ၣ် ယဲၢ်ဆံန့ၣ် လၢတၢ်လိၣ်သူသပှၢ်ကတၢၢ် အဒိဒ်သိးဟံၣ်လဲမ့ၣ်အူလဲ ဒီးတၢ်အီၣ်တၢ်အီလၢအလိၣ်ဒိၣ်နီၤ, အဒိဒ်သိးဟုသးဝဲတၢ်ဒိးတၢ်လၣ်ဒီး protein နီၤ, တၢ်ညၣ်အတစဲး. မ့မ့ၢ်လၢ 20 ဆံအီၤဒ်န့ၣ် တၢ်လၢနအဲၣ်ဒိး ဘၣ်သ့ၣ်နသးလီခီၣ်ဖံးတခိၣ်ဧါ, နတလိၣ်ဘၣ်ဘၣ်, ဘၣ်ဆၣ်သနာ်က့နသးလီနီၤ, တဘျီတခီၣ်နအဲၣ်ဒိးလဲၤအီၣ်ဒၣ်ဒီးနသကိးလၢတၢ်ချၢဧါ, အဝဲန့ၣ်တၢ် 20 ဆံန့ၣ် နပာ်ဃာ်လၢနမုာ်သးအဂီၢ်နီၤ. မ့ၢ် 10 ဆံအီၤဒ်န့ၣ် လၢနပာ်ဃာ်အီၤလၢတၢ်ဟ့ၣ်အဂီၢ် ဒိဒ်သိးလၢတၢ်မၤဘူၣ်မ့ၢ်ဂ့ၤ, ပှၤမ့ၢ်ဃ့ဘၣ်ဖုးနၤစ့, ပှၤမ့ၢ်လိၣ်ဘၣ်တၢ်မၤစၢၤလၢနအဲၣ်ဒိးမၤစၢၤမ့ၢ်ဂ့ၤ, တၢ် 10 ဆံန့ၣ် အိၣ်ကတီၤပာ်စၢၤသးနီၤ, နပာ်ဃာ်. မ့မ့ၢ်လၢအဝဲ 20 ဆံအီၤဒ်န့ၣ် လၢနကပာ်ဃာ်လၢနနီၢ်ကစၢ်အဂီၢ်နီၤ. ယအဲၣ်ဒိးမၢနခွဲးလီၤဒ်အံၤ, တၢ် 20 ဆံလၢနကပာ်ဃာ်လၢနနီၢ်ကစၢ်ခါဆူညါအဂီၢ်န့ၣ်, 10 ဆံန့ၣ်လၢနက လၢခံလၢလာ် နကသူအီၤလၢန invest လီၤအဂီၢ်, ဒ်သိးနကမၤအါထီၣ်ဒၣ်နနီၢ်ကစၢ်စ့အဂီၢ်နီၤ. မ့မ့ၢ်လၢအဝဲ 10 ဆံအီၤဒ်န့ၣ် လၢဂ့ၢ်ဂီၤအူတၢ်လိၣ်အဂီၢ် အဒိဒ်သိးလၢနကါမ့ၢ်ဟးဂီၤဧါ, နမ့ၢ်ဆိးက့ဧါ ကဲန့ၣ်မ့ၢ်နီၤ. အဃိန့ၣ်န့ၣ် နမ့ၢ်ခွဲးလီၤစ့ကဲအံၤန့ၣ် ကယီကယီန့ၣ် နကတူၢ်ဘၣ်ယံာ်ဘၣ်ဆၣ်သနာ်က့ ကယီကယီန့ၣ် နစ့တအိၣ်ဘၣ်တသ့ဘၣ်အိၣ်လီၤနီၤ. တၢ်ဘျုး bye bye.